ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ February ထီၣ်ဝဲ 26 သီနီၤ, 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤအံၤကတဲဘၣ်တၢ်ကစီၣ်ဖဲသုးက့သၢနီၤ, ဒုၣ်ဒါခးလီၤဝဲကျိဖးဒိၣ် ဘၣ်အီၤဝဲဒၣ် ပှၤဟံၣ် 30 ဘျဲၣ် တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ် မ့ၢ်ဝဲဒၣ်သုးက့လွံၢ်နီၤ, ဖဲသယဲၣ်ဆီတၢ်လဲၤခးဝဲဒုၣ်ဒါစခန်းကုန်းဒီး drone နီၤ. သၢခါတခါန့ၣ်မ့ၢ်ဖဲ ရခၢၣ်ကီၢ်စဲၣ်နီၤ, ဖဲယၢဘျဲကၠိနီၤ, AA ခး ဒုၣ်ဒါသုးမီၤစိရိၤအသုးကျိၤန့ၣ်သံဝဲဒၣ် 60 ဘျဲၣ်နီၤ, ဒီးန့ၢ်ဝဲဒၣ်စုကဝဲၤအါဂီၢ်တၢ်ကစီၣ်ပာ်ဖျါနီၤ, ဒီးဖဲမဟါတံၤဒ်သိးမီၤစိရိၤသ့ၣ်တဖၣ်တၢ်သံစရီန့ၣ်လီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢနီၤ, ချၢၣ်လွံၢ်ထူၣ်ကီၢ်ရ့ၣ် ညီလ့ဘ့ၣ်မးနီၤ, သုးက့သၢပၢပြးလီၢ်ကဝီၤနီၤ, ဒုၣ်ဒါသုးမီၤစိရိၤအခီၣ်ချ့သုးရ့ၣ်မ့ၢ်ဝဲဒၣ်လၢ ခမရ 307 နီၤ, ဒီးနီၤ ပ့စလိအိၣ်ဆီလီၤသး ဒုၣ်ဒါသုးမီၤစိရိၤအခီၣ်သုးရ့ၣ် ခလရ 264 အသုးကလၢၤပူၤသ့ၣ်တဖၣ်န့ၣ် ခးဝဲကျိဖးဒိၣ်လွံၢ်သီကတီၢ်ကိးပူၤန့ၣ် အဖျၢၣ် 100 ဘျဲၣ်နီၤ, ခးလီၤကျိဖးဒိၣ်အိၣ်ဖျၢၣ် 100 ဘျဲၣ်ယါန့ၣ်အဃိန့ၣ် ဘၣ်ဟးဂီၤဝဲဒၣ်ကမျၢၢ်ထံဖိကီၢ်ဖိအဟံၣ် အဃိအိၣ်ဝဲဒၣ် 34 ဖျၢၣ် အူအီၣ်ဝဲဒၣ်ကဲထီၣ်ဖံးချၣ်ခဲလၢာ်န့ၣ်လီၤ. ဒီးဘၣ်ဟးဂီၤဒံးဝဲဒၣ် ဘၣ်ဃုာ်ဝဲဒၣ်ဒီးသီခါဖၠၣ်တဖျၢၣ်နီၤ, ဟးဂီၤဝဲန့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢလၢခီၣ်သးထုးထီၣ်လီၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤ. လၢအပူၤကွံာ်လါ February 21 သီ တုၤလၢဖဲမဟါတနံၤမးနီၤ, အဝဲဒၣ်လါ February 24 သီန့ၣ် လွံၢ်သီကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အိၣ်ဝဲဖဲလၢၢ်ဒိၣ်ဒီး ရွှေကျင် ကီၢ်ဆၣ် အကိးပူၤန့ၣ် သဝီသ့ၣ်တဖၣ်အကိးပူၤန့ၣ် ခးတပျုာ်တပျီၤဝဲကျိဖးဒိၣ်ဖျၢၣ် 100 ဘျဲၣ်နီၤ, အိၣ်ဝဲဒၣ်အဃိဒီးဘၣ်ဟးဂီၤဝဲဒၣ် ပှၤဟံၣ်ပှၤဃီနီၤ ဒီးသီခါဖၠၣ်တဖျၢၣ်နီၤ, အိၣ်ဝဲဒၣ်န့ၣ် KNU ထုးထီၣ်လီၤဝဲတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤ. ဖဲအပူၤကွံာ်လါ February 21 သီန့ၣ် ဖဲပ့စလိနီၤ, ဒုၣ်ဒါသုးမီၤစိရိၤအိၣ်ဆီလီၤသးအသုးကလၢၤမ့ၢ်ဝဲလၢခီၣ်သုးရ့ၣ် ခလရ 264 အသုးကလၢၤဒီးနီၤ လၢအခီၣ်ချ့သုးရ့ၣ် ခမရ 20 နီၤ, အသုးကလၢၤခံဖျၢၣ်န့ၣ် ခးတပျုာ်တပျီၤဝဲကျိဖးဒိၣ် လီၤတဲာ်ဝဲဒၣ်လၢ ခးလီၤကျိဖးဒိၣ်လၢဆိအ့သဝီနီၤ, ဒီးတီၤခ့သဝီ, သဝီခံဖျၢၣ်အကိးပူၤန့ၣ်နီၤ ဘၣ်ဟးဂီၤဝဲဒၣ်ပှၤဟံၣ်ပှၤဃီန့ၣ်လီၤနီၤ. မ့မ့ၢ်လၢတီၤခ့သဝီအကိးပူၤန့ၣ် ဘၣ်ဃုာ်ဝဲဒၣ်ဒီးသီခါဖၠၣ်တဖျၢၣ်နီၤ, ကျိဖးဒိၣ်အရ့ၣ်ဘၣ်ဝဲဟးဂီၤဝဲဒၣ်န့ၣ်နီၤ, ထုးထီၣ်လီၤဝဲတၢ်ကစီၣ်အသိးန့ၣ် ပာ်ဖျါဝဲဒၣ်န့ၣ်လီၤနီၤ. တကးဒံးဘၣ်နီၤ ဖဲရွှေကျင် ကီၢ်ဆၣ်အကိးပူၤနီၤ, လၢအပူၤကွံာ်လါ February 22 သီနံၤနီၤ, မ့ၢ်လၢဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် ခမရ 307 နီၤ, ဒီးအဝဲအသုးရ့ၣ်န့ၣ် ကိးဝဲလၢ ရွှေဝါတပ်ရင်း နီၤ, တၢ်လၢ ရွှေဝါ ခီပညီန့ၣ် ထူဘီမးနီၤ, ယုၢ်ဝဲအသုးရ့ၣ်အမံၤန့ၣ် သ့ၣ်မံမ့ၢ်က့နီၤ, ဒီးခးတပျုာ်တပျီၤဝဲကျိဖးဒိၣ်အဃိန့ၣ် လီၤတဲာ်ဝဲဒၣ်ဖဲနၢ်သးကွ့ အဝ့ၢ်ကိးပူၤနီၤ, လီၤတဲာ်ဖဲန့ၣ်အဃိန့ၣ် ဘၣ်ဝဲဒၣ်ပှၤနၢ်သးကွ့ဝ့ၢ်မးနီၤ, တကးဒံးဘၣ်န့ၣ် ဒုၣ်ဒါသုးမီၤစိရိၤန့ၣ် သူဝဲဒီး drone ညါနီၤ, လဲၤခးလီၤဒီး drone ညါအဃိန့ၣ် ဖဲတၢ်လီၢ်ဟီၣ်ကဝီၤန့ၣ် သဝီသ့ၣ်တဖၣ်ကိးပူၤန့ၣ်နီၤ, ဘၣ်ဟးဂူာ်ဟးဂီၤပှၤဟံၣ်ပှၤဃီ ဘၣ်အူအီၣ်ဝဲဒၣ်နီၤ, တကးဒံးဘၣ်ဘၣ်ဃုာ်ဒီးတဲကျီၢ်ကရၢၢ်ပနၢ်ကရၢၢ်အိၣ်ဝဲဒၣ်န့ၣ်နီၤ, ထဲပထုးထီၣ်ပာ်ဖျါတၢ်ကစီၣ်အသိးန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးတကးဒံးဘၣ် ဒုၣ်ဒါသုးမီၤစိရိၤဖဲလါ February 23 သီတုၤလၢ 24 သီ ခံသီကတီၢ်ကိးပူၤန့ၣ်နီၤ, ဖဲနၢ်သးကွ့ဝ့ၢ်န့ၣ်နီၤ ခးလီၤဝဲကျိဖးဒိၣ်အဖျၢၣ်အိၣ်ဝဲဒၣ် 67 ဖျၢၣ်နီၤ, ကန့ၣ်အဃိန့ၣ် ဖဲနၢ်သးကွ့ဝ့ၢ်လီၢ်ကဝီၤဖိသ့ၣ်တဖၣ် အဟံၣ်အဃီသ့ၣ်တဖၣ်န့ၣ် ထးအူအီၣ်ထီၣ်ဝဲဒၣ်အိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ခးဝဲဒၣ် ဒုၣ်ဒါသုးမီၤစိရိၤခးဝဲဒၣ်ကျိဖးဒိၣ်အံၤနီၤ, ခးဝဲဒၣ်ကျိဖးဒိၣ်အကလုာ်န့ၣ်မ့ၢ်ဒၣ်လၢ howitzer နီၤ, ကျိဖးဒိၣ်လၢမျိာ်ဖးဒိၣ်သ့ၣ်တဖၣ်နီၤ, ဒီး 60 mm က့နီၤ, တကးဒံးဘၣ်သူဝဲဒီး drone န့ၣ်နီၤ, အိၣ်ဝဲဒၣ်န့ၣ်နီၤ, ပှၤသုးက့ဃီထံတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် သူဝဲဒီး drone လံန့ၣ် သိးပတဲနီၤ, အဝဲသ့ၣ်အ drone န့ၣ်လၢ နာ်က့သူဝဲလၢပလီၢ်ခံဒံးတၢ်န့ၣ် ထံၣ်ယါမူဒိၣ်ထဲဝဲဒၣ်ပလဲၤခးဝဲနီၤ, အလဲၤမၤလိသ့သးန့ၣ် မၤသိလိဘၣ်ဆၣ်နာ်က့န့ၣ် အလဲၤတွ့ၣ်ဒိၣ်အါထံမးန့ၣ် အတၢ်န့ၣ် မ့ၢ်ဝဲတဲန့ၣ် အတၢ် အပတီၢ်ဖုးဒံးနီၤ. အဝဲန့ၣ် မ့ၢ်ဝဲတၢ်ကစီၣ်လၢ အတမုာ်ဘၣ်မးနီၤ, သမၤတဘၣ်ဘၣ်. ဒုၣ်ဒါသုးမီၤစိရိၤန့ၣ် မၤထီဒါဝဲဒၣ် ပဝဲဒၣ် ပကညီဖိတၢ်ခွဲးတၢ်ယာ်နီၤ, ပဟီၣ်ခိၣ်ဖိတၢ်ခွဲးတၢ်ယာ်တကးဒံးဘၣ်နီၤ. မ့မ့ၢ်လၢကလုာ်ဒူၣ်ဖိသ့ၣ်တၢ်ခွဲးတၢ်ယာ်န့ၣ် မၤဝဲဒၣ် တၢ်လီၢ်ကိးတီၤနီၤ. အဝဲဒၣ်ကရံၣ်နံၤ ကီၢ်စဲၣ်နီၤ ဖဲလွဲၢ်ကီၢ်ဝ့ၢ်နာ်က့န့ၣ် တၢ်ကစီၣ်ပာ်ထီၣ်တဘိယဲနီၤ, တဲဝဲဒၣ်ဖဲဒုၣ်ဒါသုးမီၤစိရိၤခးလီၤဝဲကျိဖးဒိၣ်တက့ၢ်န့ၣ် သူဝဲဒီး drone ညါနီၤ, ခဲအံၤန့ၣ် လွဲၢ်ကီၢ်ဖိန့ၣ် ဟးဂီၤဝဲဒၣ်တဝးလံနီၤ ခီဖျိလၢဒုၣ်ဒါသုးမီၤစိရိၤအတၢ်ဖံးတၢ်မၤအဃိန့ၣ်နီၤ, ဒီးလၢတကးဒီးလၢဖးအါ sorry လၢကီးတရံးနီၤ ဝဲဒၣ်သုးက့ဃုလီၤကီးတရံးနာ်က့န့ၣ် ဖဲမဟါတနံၤအတဟါန့ၣ် ခံသီန့ၣ်မးနီၤ 23 သီ 24 သီနာ်က့န့ၣ် ဒွဲၣ်အူဒီးကမျၢၢ်ထံဖိကီၢ်ဖိဟံၣ်အဃီ ဒီဒူၣ်ဒီထၢန့ၣ် တၢ်ကစီၣ်ပာ်ဖျါဝဲနီၤ, ဒီး ဒ်သိးပှၤအါဂၤတဲန့ၣ် ကီးတရံးဝ့ၢ်တဖျၢၣ်န့ၣ်ဒီး ပှၤထီၣ်သ့မးတန့ၢ်ဘၣ် ယၤတဘၣ်န့ၣ်နီၤ, တဲသုးဒီးအိၣ်တဘျုးဖုယံၤဒ်တၢ်ကစီၣ်ပာ်ဖျါန့ၣ်နီၤ, KTLA နီၤ ကီၢ်သူလ့ၤသုးမုၢ်ဒိၣ်ပာ်က့ၤနီၤ, KNLA အဝဲဒၣ် ကညီထူၣ်ဖျဲးသုးမုၢ်ဒိၣ်ဘၣ်ဃးလၢ ဖုကၠီၤသဲးမးနီၤ, ဒီး PDF ဖိသ့ၣ်တဖၣ်န့ၣ် ဒီဒူၣ်ဒီထၢဖဲန့ၣ်န့ၣ် နီၢ်နီၢ်ဘၣ်သ့ပၠးဝဲ တသ့ဘၣ်လီၤဒီး အဝဲအိၣ်ယၤန့ၣ် တၢ်ကစီၣ်န့ၣ် ဟးထီၣ်န့ၣ် ပှၤအါဂၤတဲဒီးမနီၤဘၣ်လံနီၤ, တသ့ဘၣ်ဖဲန့ၣ် လၢခံတၢ်ကအိၣ်ထီၣ်ကဒီးကျဲဒီးဖဲန့ၣ်ဒၣ် ဒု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  တနၢၤလၢၤဘၣ်ဘျီန့ၣ် အိၣ်ဒီး ကမၤကဒီးတၢ်ဃူတၢ်ဖိးယၤန့ၣ် မၤပိာ်စးဒ်သိးလၢအဝဲ လီၢ်ကၣ်မးလၢယဒိၣ်ကလံၤစိးဘၣ်န့ၣ်နီၤ, အဝဲသ့ၣ်ဒၣ် မၤက့ၤတၢ်ဃူတၢ်ဖိးဒီး အတၢ်လီၢ်တၢ်ကျဲန့ၣ်လၢာ်လံမးနီၤ, အန့ၣ်လၢာ်လီၤဒီး ထိၣ်လဲၤမူလဲၤမး အဝဲဒၣ် ဒုၣ်ဒါသုးမီၤစိရိၤ ဘၣ်ဟဲခးတၢ်ကဘီယူၤလီၤတဂ့ၤနီၤ, ပှၤပှၤလီၢ်တၢ်ကျဲန့ၣ်ဘျီဒီး ပှၤအူပတုာ်တၢ်ခးမုာ်ဝဲန့ၣ်နီၤ, အဝဲဒၣ်တန့ၢ်နီတမံၤဒီး ထဲထီၣ်ခးဃာ်ဒီး သုးဖိသ့ၣ်ဖိဒီးသံက့ၤနီၤ, ပှၤ ကမျၢၢ်ထံဖိကီၢ်ဖိဟံၣ်အဃီသ့ၣ်တဖၣ်ဒီး အူအီၣ် ဒီဒူၣ်ဒီထၢဒီးနီၤ, ဝ့ၢ်ဒီးတန့ၢ်ဘၣ်ဘျီဒီး အဝဲဒၣ် မ့ၢ်တဲယိၤတဲဝဲဒၣ် တခူခၣ်မးနီၤ, အယ့မစ့ပူၤနီၤ, တၢ်လၢဘူးလၢစ့ဒီး တၢ်န့ၢ်ဘၣ်န့ၣ် တတၢ်လိာ်သးဘၣ်နီၤ. ယကစးတဲပၠးဘၣ်ဒီးလၢ သုးက့လွံၢ်နီၤ, တၢ်ဒုးကစီၣ်န့ၣ် အိၣ်ဒိၣ်ဆံးလၢသုးက့လွံၢ်ဘၣ်နၤခါနၤ, သုးက့လွံၢ်ဘၣ်န့ၣ် တၢ်ဟူးတၢ်ဂဲၤအါထီၣ် တၢ်ဒုးကစီၣ်အိၣ်ကိးမုၢ်နံၤနီၤ, လၢပူၤတ့ၢ်နာ်က့န့ၣ် ပဝဲဒၣ် KNLA ဒုးဒုးတဖၣ်နာ်က့န့ၣ် PDF ဖိသ့ၣ်တဖၣ်န့ၣ် ဒုးဝဲကိးမုၢ်နံၤမးနီၤ, တကဲးန့ၣ်မ့ၢ်ခဲန့ၣ် KNLA နုာ်လီၤဖဲန့ၣ် သုးခိၣ်မူဂ့ၤဧါ အဝဲဒၣ်သုးရ့ၣ်ခိၣ်န့ၣ် အဖီၣ်ဝဲဒၣ်သုးရ့ၣ်ခံဘ့ၣ်မးနီၤ, သုးရ့ၣ်လၢ အဝဲဒၣ် သုးက့လွံၢ် သုးရ့ၣ် 12 ဒီးအဝဲသ့ၣ် သုးရ့ၣ် 27 မးနီၤ, သုးခိၣ်မူဂ့ၤလဲၤလီၤနုာ်လီၤဖီၣ်ဖဲန့ၣ် အဝဲဒၣ်အိၣ်ဒီးတၢ်ဒုးမသၣ်နီၤ, တၢ်ဒုးကဲထီၣ်ဝဲဒၣ်သ့စခါန့ၣ် န့ၢ်က့ၤနီၤ ခါသုးကျိၤဒီးသုးကျိၤ န့ၣ်တၢ်ဖိတၢ်လံတစှၤယမးနီၤ, တဲဖဲတနီသရံၣ်ကီၢ်ဒိၣ်မးနီၤ ဖဲအဝဲဒၣ်သယဲၣ်ချီ ကီၢ်ဆၣ်ကိၣ်ပူၤနီၤ ဒုၣ်ဒါသုးမီၤစိရိၤအသုးစခါကိးတီၤတီၤန့ၣ် ဝဲဒၣ်ပတၢ်ပၢဆှၢကရူၢ်ဒီးတဖဲလဲၤခးဝဲဒီး drone မ့ၣ်ပိၢ်နီၤ, သယဲၣ်ချီကီၢ်ဆၣ်ဖဲဝ့ဝးသဝီနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးအစခါကိးတီၤလၢတီၤတီၤန့ၣ် ဝဲဒၣ်တၢ်ပၢဆှၢကရူၢ်ဒီးသုးပာ်ဖှိၣ်သ့ၣ်တဖၣ် ဖဲအပူၤကွံာ် 5 သီအကတီၢ်ကိးပူၤနီၤ တၢ်လဲၤခးဝဲဒီး drone အိၣ်ဝဲဒၣ်ကိးမုၢ်နံၤန့ၣ် မ့ၢ်ဝဲဒၣ် federal အသုးကျိၤနီၤ သုးကျိၤခိၣ်တဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ, ဒိဝဲဒီးကီၢ်ရ့ၣ်ကါကျဲမုၢ်ခိၣ်နီၤ မ့ၢ်ဝဲဒၣ်လၢ ဘျံးဒဝဲၢ်ကီၢ်ရ့ၣ် sorry နီၤ ဒဝဲၢ်ဒီးကီၢ်ရ့ၣ်လီၤဒီး ဘျံးဒဝဲၢ်ကီၢ်ရ့ၣ်ကါကျဲမုၢ်အဖီခိၣ်နီၤ ဖဲဝ့ဝးသဝီနီၤ ဒုၣ်ဒါသုးမီၤစိရိၤအသုးကလၢၤ စခါကိးတီၤလၢတီၤတီၤန့ၣ်မးနီၤ ဖဲတလါညါလါ February အသီ 22 တုၤသီ 23 တုၤလၢ 24 သီ 4 သီကတီၢ်ကိးပူၤန့ၣ် တၢ်လဲၤနုာ်လီၤခးဝဲဒၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလဲၤနုာ်လီၤခးဝဲဒၣ်န့ၣ် ပှၤသူဝဲဒၣ်လၢ အဝဲဒၣ် drone မ့ၣ်ပိၢ်လၢ 40 မမ အဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် တၢ်လဲၤခးလီၤဒီး drone န့ၣ်နီၤ Federal သုးကျိၤခိၣ်စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤနီၤ, မဟါတနံၤန့ၣ် ပှၤလဲၤခးလီၤထးဒီးဝဲဒၣ် drone မ့ၣ်ပိၢ်နီၤ ဖဲမဟါန့ၣ် 24 သီမးနီၤ. ဒုၣ်ဒါသုးမီၤစိရိၤတကပၤဃီဒီး တၢ်ဘၣ်ဒိဘၣ်ထံးဝဲနီၤ တၢ်ဘၣ်ဒိဘၣ်ထံးအသံတၢ်ဆါန့ၣ် ပှဲၤဂၤပှဲၤန့ၣ် ဘၣ်တၢ်တသ့ၣ်ညါန့ၣ် ဘၣ်လၢပှၤဃုသ့ၣ်ညါဘၣ်အဖၢမုၢ်န့ၣ်လီၤနီၤ. ပမၤဃုသ့ၣ်ညါဘၣ်အဖၢမုၢ်န့ၣ် မ့ၢ်လၢသုးကျိၤခိၣ်တဂၤအမံၤလၢ ကိးမ့ၢ်ထဲးနီၤ, ပှၤဒီး PDF နီၤ, မ့တမ့ၢ် KNLA ယၤစ့ၢ်ဘၣ်နီၤ, မ့ၢ်ဝဲဒၣ်သုးကျိၤခိၣ်တဂၤအမံၤလၢ ကိးမ့ၢ်ထဲးစံးဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် တၢ်လဲၤခးဒီး drone ဝံၤအလီၢ်ခံန့ၣ် အဝဲအိၣ်ဝဲလၢ မင်းတပ်ဒီးအဝဲဒၣ်သံကုန်းသဝီတကပၤန့ၣ် ခးကၠီဝဲဒၣ်ကျိဖးဒိၣ် အိၣ်ဝဲဒၣ် 15 ဖျၢၣ် အိၣ်ဝဲအဂ့ၢ်န့ၣ်နီၤ ကိးမ့ၢ်ထဲးစံးဝဲဒၣ်ဒ်န့ၣ်လီၤနီၤ. တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤအံၤန့ၣ် ဒုၣ်ဒါသုးမီၤစိရိၤခးဃီကျိဖးဒိၣ်ဃီန့ၣ် တၢ်ဘၣ်ဝဲဒၣ်ကမျၢၢ်ထံဖိကီၢ်ဖိ ထံဖိကီၢ်ဖိအဟံၣ်အဃီတအိၣ်ဝဲစ့ၢ်ကီးဘၣ်နီၤ. ဒီးဖဲဝ့ဝးသဝီ ဒုၣ်ဒါသုးမီၤစိရိၤအသုးကလၢၤ ကိးမ့ၢ်ဝဲဒၣ်လၢ ခီၣ်ချ့သုးရ့ၣ် ခမရ 404 ဒီးနီၤ, ခီၣ်ချ့သုးရ့ၣ် ခမရ 407 အသုးကလၢၤခံဖျၢၣ်န့ၣ်နီၤ, အသုးကလၢၤ အဝဲဒၣ် သုးကလၢၤ အသုးရ့ၣ်ခံရ့ၣ်နီၤ, sorry အသုးရ့ၣ်ခံရ့ၣ်န့ၣ် အိၣ်ဆီလီၤသးန့ၣ် တွဲဃုာ်ဝဲဒၣ်ဒီးအဝဲဒၣ် ယဲနီၤ, ယဲလၢအိၣ်လၢဖးအါဝ့ၢ်နီၤ, အဝဲဒၣ်ယဲတၢ်ယဲအဝဲဒၣ်သုးရ့ၣ် 22 နီၤ, အိၣ်ဆီလီၤသးဖဲတၢ်လီၢ်တတီၤန့ၣ် အိၣ်ဝဲဒၣ်ပှၤနီၣ်ဂံၢ်နီၣ်ဒွးကဝဲဂၤ 50 ဘျဲၣ်နီၤ, အိၣ်ဝဲဒၣ်ဂ့ၤန့ၣ် မ့ၢ်ဝဲလၢ T5 Wing နီၤ, တၢ်လၢ T5 Wing န့ၣ် drone သုးကရၢမးနီၤ, T5 Wing drone သုးကရၢ ထံထီၣ်ရၤလီၤတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. တၢ်လၢခးဝဲဒၣ် ဒုၣ်ဒါသုးမီၤစိရိၤ drone န့ၣ် မ့ၢ်ဝဲဖဲ အဝဲလၢခးဒုၣ်ဒါသုးမီၤစိရိၤအံၤမးနီၤ, မ့မ့ၢ်လၢပဝဲဒၣ် ဒဝဲၢ်ဒီးပှၤန့ၣ် မ့ၢ်ဒဝဲၢ်ကီၢ်ရ့ၣ်အသုးရ့ၣ်ခံနီၤ, အသုးရ့ၣ်အဒၣ် သုးရ့ၣ်လဲၣ်ယိၤတၢ်နီၤ, အသုးဒ့ဝဲၤဒ့ အသုးနီၤ, မ့ၢ်လၢ T5 Wing န့ၣ် ကမ့ၢ်ဝဲဒၣ်လၢ drone သုးကရၢမးနီၤ, ဒီးဒဝဲၢ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်လၢကဝဲၤ TPLF နီၤ, တနင်္သာရီ People အဝဲဒၣ် တနင်္သာရီ People အဝဲဒၣ် Defense Force နီၤ, အဝဲဒၣ် Federal သုးကျိၤ, တၢ်လၢ Federal သုးကျိၤန့ၣ် အဝဲဒၣ်ပာ်ဖှိၣ်မၤသကိးဝဲဒၣ်ဒီး ပဝဲဒၣ် TPLF မးနီၤ, တနင်္သာရီ အဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်ဒီး KNLA နီၤ, သုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. တၢ်လၢခးဒီးဒုၣ်ဒါသုးမီၤစိရိၤအသုးကလၢၤခီန့ၣ် အဝဲဒၣ်သုးကလၢၤတၢ်လီၢ်တတီၤန့ၣ် အဝဲဒၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်မ့ၢ်ဟးထီၣ်က့ၤလီၤန့ၣ် အတၢ်သမံသမိးတၢ်ပျ့ၤန့ၢ်ဘၣ်နီၤ, ဒီးဃ့အီၣ်ပှၤကျိၣ်ပှၤစ့က့နီၤ, ထၢအီၣ်ကျိၣ်ထၢအီၣ်စ့ယါန့ၣ်အဃိန့ၣ် သုးကလၢၤစခန်းကုန်းတတီၤန့ၣ် တၢ်လဲၤခးဝဲန့ၣ်လီၤနီၤ. ဒီးလၢအပူၤကွံာ်ဝဲဒၣ် လါ February 14 သီ ဆၢကတီၢ်ခါန့ၣ် ဖဲသရက်ချောင်းကီၢ်ဆၣ်အပူၤ မ့ၢ်ဝဲဒၣ်လၢ ပဲဒဲးသဝီနီၤ, ဒုၣ်ဒါသုးမီၤစိရိၤအသုးကလၢၤတတီၤနာ်က့န့ၣ် ပဝဲဒၣ် ကညီဒီကလုာ်သုးမုၢ်ဒိၣ်အသုးပာ်ဖှိၣ်သ့ၣ်တဖၣ် ဒီးဒဲသုးရ့ၣ်ခံနီၤ T5 Wing ဒီးကမျၢၢ်တၢ်ဒီသဒၢသုးမုၢ်ဒိၣ်လၢ TPLF သ့ၣ်တဖၣ်ဒီး သ့ငဲၣ် ပျီကၠါသုးကရၢသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်လဲၤခးဝဲဒၣ်သုးကလၢၤဖျၢၣ်ဒီး drone န့ၣ် သၢဘ့ၣ်နီၤ, အိၣ်ဝဲစ့ၢ်ကီးန့ၣ်လီၤနီၤ. တၢ်လဲၤခးဝဲဒၣ်တၢ်ဘျီဝဲန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲလၢသံဝဲသၢဂၤဒၣ်, သံဂၤမဲာ်တဘျီဃီဒီးနီၤ လၢအဘၣ်ဒိန့ၣ် အိၣ်ဝဲဒၣ်ယဲၢ်ဂၤစ့ၢ်ကီးန့ၣ်နီၤ. ဒဝဲၢ်ကီၢ်ရ့ၣ်သုးရ့ၣ်ခံ T5 Wing ထံထီၣ်ရၤလီၤတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. ဝဲမ့ၢ်သုးက့လွံၢ်လီၢ်ကဝီၤ တၢ်ဒုးကစီၣ်မနီၤ တၢ်ဒုးစဲးပြဲးနီၤ, တၢ်ဒုးဖးဒိၣ်န့ၣ် အိၣ်က့ၤန့ၣ် ထီၣ်သ့တၢ်စခန်းန့ၣ် အိၣ်က့ၤခးဒုၣ်ဒါသုးမီၤစိရိၤသုးကျိၤဆၢကတီၢ်ဒီးန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 30, 40 နီၤ ပှၤန့ၢ်ဝဲဒၣ်စုကဝဲၤဒီဒူၣ်ဒီထၢနီၤ. မ့ၢ်တၢ်ကစီၣ်လၢအမံၤဒီးသုးက့လွံၢ်န့ၣ် ကဘၣ်ဟူးဂဲၤန့ၣ် ကဘၣ်ဟူးဂဲၤ သုးက့လွံၢ်ဒီးပှၤဟူးထီၣ်ဂဲၤတခါအံၤလီၤနီၤ. လၢအပူၤတ့ၢ်ဝံၤဒီး တၢ်နၢ်ဟူတၢ်ဒုးကစီၣ်နီတဘိနီၤ, သုးက့လွံၢ်မ့ၢ်ခးခးဂၤလံဘျီဒီး သုးက့နွံကခးအီၣ်က့ၤနီၤ. ဖိခွါတဝၤလၢဝဲဒၣ်သုးခိၣ် ချစ်သူသ့ၣ်နီၤ, ချစ်သူသ့ၣ်န့ၣ် မ့ၢ်ထီထီၣ်ပဲာ်တစ့လၢဝဲဒၣ် KNA န့ၣ် ကညီ ဒီကလုာ်သုးမုၢ်ဒိၣ်မ့ၢ်ဝံၤလီၢ်ခံဒီး မ့ၢ်ထီဒါဝဲဒုၣ်ဒါသုးမီၤစိရိၤဘျီဒီး ကွၢ်တကွၢ်အံၤနီၤ သုးက့နွံန့ၣ် စးထီၣ် အဝဲဒၣ်တၢ်ဒုးတၢ်ယၤနီၤ, ဘၣ်ဆၣ်သနာ်က့န့ၣ် တၢ်ကစီၣ်န့ၣ်ဟးထီၣ်မ့ၢ်အိၣ်မ့ၢ်နီၤ, ပှၤတနီၤနီၤန့ၣ် အဝဲဒၣ် မၤသကိးတၢ်ဒီးဒုၣ်ဒါသုးမီၤစိရိၤန့ၣ်လီၤ. ကမ့ၢ်လၢ ဗိုလ်တင်ဝင်း သ့ၣ်နီၤ, ဗိုလ်တင်ဝင်းဒီး အဝဲအိၣ်ဝဲလၢ ဖၣ်အၣ်နီၤ ဒီးဖၣ်အၣ်ဘျီ နတဲလဲၤအိၣ်တၢ်လီၢ်လၢနတဲ ညောင်ကုန်း လၢအဝဲဒၣ် ရွှေကုန်း မုၢ်နုာ်တပၤမးနီၤ, အအိၣ်ဆီလီၤသးဖဲန့ၣ်အဃိန့ၣ် အဝဲဘၣ်ဒီး အသးယီၤစ့တလၢာ်ဒီး အဝဲဒၣ်မ့ၢ်အီၤလၢၤဘၣ်နီၤ. အနီၢ်နီၢ်န့ၣ် ဗိုလ်တင်ဝင်း န့ၣ် လၢညါန့ၣ် ဗိုလ်တင်ဝင်း န့ၣ် မ့ၢ်ဝဲဒၣ် ကၠီမျၢ်နီၤ, သုးခိၣ်တၢ်မျၢ်သ့ၣ်အပှၤမးနီၤ လၢညါ ဟဲအိၣ်မးန့ၣ်ဘျီကၠိန့ၣ် သုးခိၣ်တၢ်မျၢ် သုးခိၣ်ဖးပယီၤသ့ၣ်န့ၣ် သုးခိၣ်သ့ၣ်တဖၣ်န့ၣ် ပသ့ၣ်ညါမးနီၤ, မ့ၢ်ဝဲဒၣ်ပှၤသ့ၣ်တဖၣ်န့ၣ် အပှၤန့ၣ် ခဲကၠီမျၢ်န့ၣ် နၢ်ဟူအမံၤသၣ်လဲၣ်နီၤ အလီၢ်လၤတထီၣ်လၢၤဘၣ်နီၤ, အိၣ်လၢသုးက့နွံန့ၣ် မ့ၢ်အကဲက့ၤမတၤအခိၣ်လဲၣ်သ့ၣ်ညါဘၣ်နီၤ, အလီၢ်လၤ မ့ၢ်အညါပှၢ်လၢဟးထီၣ်လံဃီနီၤ အဝဲနာ်က့န့ၣ် ဘၣ်တၢ်တိၢ်ဆူၣ်ကလ့တဂၤနီၤ, ကၠီမျၢ်န့ၣ် ကဘၣ်ဒိ ဒီး တၢ်ဒုးပူၤဒီး ကဘၣ်ဒိဘၣ်ထံးဒီး လီၤကလဲာ်ဒီဂၤနီၤ, ကန့ၣ်အဃိန့ၣ် တၢ်ဆူၣ်ကလ့တဂၤဝဲမ့ၢ် အိၣ်ဘှံးသါက့ၤ မ့ၢ်လၢသုးခိၣ်ဖးပယီၤဒီး အလီၤဝဲလၢ ထံဖီယိၤတၢ်ဒုးမးနီၤ, ပှၤသုးက့တၢသ့ၣ်တဖၣ်န့ၣ် ဒူတမးနီၤ ကဲသုးန့ၣ် အဝဲအံၤန့ၣ် တၢ်ကစီၣ်တဘိန့ၣ် မ့ၢ်တၢ်ကစီၣ်လၢမ့ၢ်နီၤ သုးက့ ဒ်သိးပတဲန့ၣ် သုးက့လွံၢ်ဟီၣ်လီၢ်ကဝီၤန့ၣ် ခဲတၢ်ဒုးကစီၣ်အိၣ်ကိးမုၢ်နံၤလီၤနီၤ, မ့ၢ်တၢ်လီၢ်လီၢ်ခါန့ၣ် တအိၣ်ဘၣ် အိၣ်တကဲမး သုးက့တၢန့ၣ် အိၣ်က့ၤတကဲမးနီၤ, ဒီး ယကစးတဲဒီးဖဲမဟါ sorry တၢ်ကစီၣ်တဘိန့ၣ် sorry တဲထီၣ်ကၠီတလဲၣ်န့ၣ်နီၤ, တၢ်ဟးဘၣ်လၢဝဲဒၣ်ရခၢၣ်ကီၢ်စဲၣ်နီၤ ရခၢၣ်ကီၢ်စဲၣ်ဖဲ ယါဘျဲနီၤ, ယါဘျဲကၠိမးနီၤ, ဒုၣ်ဒါသုးမီၤစိရိၤန့ၣ် ဟဲဆှၢဝဲဒၣ်ပှၤစ့ၢ်ကီးနီၤ, ဟဲဆှၢဝဲလၢကဘီယူၤနီၤ, ဟဲဆှၢလၢကဘီယူၤန့ၣ် အနီၣ်ဂံၢ်နီၣ်ဒွးဝဲဒၣ်ပှၤဂၤ 120 နီၤ, အသုးကျိၤန့ၣ် ရခၢၣ်သုးမုၢ်ဒိၣ်တခးဝံၤန့ၣ် တၢ်သံဝဲဂၤ 60 ဘျဲၣ်နီၤ, 60 ဘျဲၣ်ဒီး တဝာ်ဘျဲၣ်ညါမးနီၤ, ဒီးပှၤထံၣ်ဝဲအကၠိၣ်သ့ၣ်တဖၣ်န့ၣ် ပှၤသ့န့ၢ်တၢ်စုကဝဲၤအါဂီၢ်န့ၣ်လီၤနီၤ, ဒီးပှၤသ့န့ၢ်ဝဲဒၣ်ဖိတၢ်လံၤသ့ၣ်တဖၣ်န့ၣ် ပှၤထံၣ်ဝဲဒၣ်ဘဲတစဲးန့ၣ် ပၣ်ဃုာ်ဝဲဒၣ်ဒီး ဒုမူမူယၤဒူ တၢ်ဒုမူမူယၤဒူန့ၣ် မ့ၢ်သုးရ့ၣ်ခိၣ်မးနီၤ, ပၣ်ဃုာ်ဒီးသုးရ့ၣ်ခိၣ်တဂၤနီၤ. ရခၢၣ်ကီၢ်စဲၣ်ဖဲယါဘျဲကၠိနီၤ, ဒုၣ်ဒါသုးမီၤစိရိၤ ကဘီယူၤ helicopter ဟဲ ဟဲပာ်လီၤဝဲဒၣ်အပှၤသုးဖိအနီၣ်ဂံၢ်နီၣ်ဒွးအိၣ် 120 နီၤ. ဟဲဝဲဆၢကတီၢ်န့ၣ် ရခၢၣ်သုးမုၢ်သၣ်အိၣ်ခိးခးဝဲန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အဂၤ 60 ဘျဲၣ်နီၤ. ပှၤထံၣ်ဝဲဒၣ်အကၠိၣ်သ့ၣ်တဖၣ်ဒီးတၢ်စုကဝဲၤကျိချံပှၤသးအါဂီၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲမဟါတနံၤလီၤ လါဖ့ၤဘြူၤအါ 24 သီနီၤ ဒုၣ်ဒါသုးမီၤစိရိၤန့ၣ် တၢ်ဟဲဆှၢဝဲဒၣ်အစ့ၢ်ကီးမးနီၤ. အစ့ၢ်ကီးန့ၣ် ဟဲဝဲဆၢကတီၢ်ခါန့ၣ် မ့ၢ်ဝဲဒၣ်လၢ ဟဲဝဲလၢ အနောက်မြောက်တိုင်းစစ်ဌာနချုပ် အစုဒုစုတီၤဖီလာ် အိၣ်ဝဲလၢ ဧရာဝတီကီၢ်ဒိၣ်နီၤ ဖဲကၠိၣ်ပၠီၣ် အိၣ်ဆီလီၤသးန့ၣ် မ့ၢ်ဝဲဒၣ်လၢ ခလရ နီၤ ခီၣ်သုးရ့ၣ် 36 အသုးရ့ၣ်ဒီး ဒီးအနောက်မြောက်တိုင်းစစ်ဌာနချုပ် အစုဒုစုတီၤဖီလာ် အိၣ်လၢ အၣ်ဝ့ၢ်နီၤ မ့ၢ်ဝဲဒၣ်လၢခီၣ်ချ့သုးရ့ၣ်က့နီၤ 373 အသုးရ့ၣ်ခံရ့ၣ်န့ၣ် ဟဲဝဲဒၣ် သုးတၢ်မၤစၢၤအစ့ၢ်ကီးဆၢကတီၢ်ခါန့ၣ် အနီၣ်ဂံၢ်နီၣ်ဒွးကအိၣ်ဝဲဒၣ်ပှၤဂၤ 30 ဟဲပာ်လီၤဝဲဒၣ်ဒီး ကဘီယူၤနီၤ helicopter န့ၣ် ဟဲဝဲဒၣ်နွံဘျီညါန့ၣ်နီၤ. ဒီး ကစၢ်န့ၣ် လ့ပှီတဘ့ၣ်န့ၣ် ကတီပှၤန့ၣ်လီၤတဂၤ တဘျီမး 20 20 ဒီးကျိချံပှၤသးဒံးနီၤ. ဟဲဝဲနွံဝီန့ၣ်ဒီး အသုးကျိၤအဝဲန့ၣ်န့ၣ် အ့သုးမုၢ်သ့ၣ်အိၣ်ချီဘၣ်အဃိဒီးခးဝဲဒၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အဂၤ 60 ဘျဲၣ်နီၤ. ပှၤရှဲလ့မၤပျီဝဲန့ၣ်အဂၤ 60 ဘျဲၣ်နီၤ. ဒီးဒုၣ်ဒါသုးမီၤစိရိၤလၢအတသံဒံးသ့ၣ်တဖၣ်န့ၣ် ပှၤလူၤဆဲးလဲၤ ရှဲလဲမၤပျီဘၣ်အဖၢမုၢ်န့ၣ်လီၤနီၤ. ဒီးတၢ်မၤ တၢ်ထီၣ်မၤရှဲလဲကွံာ်တၢ်လီၢ်လၢခးဝဲဝံၤလီၤန့ၣ် ပထံၣ်ဘၣ်ဒုၣ်ဒါသုးမီၤစိရိၤအကၠိၣ်သ့ၣ်တဖၣ်အါဂီၢ်နီၤ. ဒီးကျိချံပှၤသးအါဂီၢ်ဒီးသ့န့ၢ်ဝဲဒၣ်န့ၣ်နီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဒီနံၤအကတီၢ်ကိးပူၤန့ၣ်နီၤ ဟဲခးလီၤတၢ်ဒီးဝဲဒၣ်ကဘီယူၤအိၣ်ဝဲဒၣ်န့ၣ်နီၤ အဆၢတတဲာ်ဘၣ်နီၤ. ဘၣ်ဆၣ်သနာ်က့န့ၣ် ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် အဝဲဒၣ်အသုးကျိၤဝဲန့ၣ် ရှဲလဲမၤပျီဝဲလၢအန့ၣ်လီၤမးနီၤ. ခီပညီဂၤ 60 ဘျဲၣ်န့ၣ် လီၤတဲာ်တဝးဘျဲၣ်န့ၣ်နီၤ. တၢ်အိၣ်ထီၣ်က့ၤလၢန့ၣ်ကျါန့ၣ် ကဘၣ်ဒိဘၣ်ထံးန့ၣ် ခဲလၢာ်န့ၣ်အခိၣ်န့ၣ် ပှၤရှဲလဲမၤပျီန့ၢ်လၢာ်လီၤနီၤ. မၤပျီဂၤ 20 န့ၣ် မ့ၢ်ရခၢၣ်သုးမုၢ်ဒိၣ်ဒုးနာ်အီၤသ့နီၤ. တၢ်ဝဲဒၣ် ကရံၣ်နံၤသုးမုၢ်ဒိၣ်နာ်က့လၢအပူၤတ့ၢ်ကွံာ် ဖဲဒီးလဲၤရှါဒီနီၤ ရှါဒီယွၤကိၣ်စခါန့ၣ် တချုးလၢပှၤထီၣ်သ့န့ၢ်ဘၣ်ခါန့ၣ် အသုးကျိၤဟဲက့ၤန့ၣ် ဟဲဒီးကဘီယူၤန့ၣ် ဟဲပာ်လီၤဝဲဒၣ် ပှဲၤခီလီၤန့ၣ် မ့ၢ်သၢခီယဲနီၤ ပှၤဂၤ 60 ဘျဲၣ်မးနီၤ. မ့ၢ်ပှၤ 64 ဂၤန့ၣ် ပှၤယါန့ၣ်သံဝဲလၢ 40 ဘျဲၣ်န့ၣ် အိၣ်ထီၣ်ပူၤဖျဲးက့ၤ 10 ဘျဲၣ်န့ၣ် ပှၤ 10 ဘျဲၣ်လၢခံနာ်က့န့ၣ် ပှၤလူၤရှဲလဲမၤပျီလၢာ်မးနီၤ. အသုးကျိၤတကျိၤန့ၣ်ဘၣ်နာ်က့ ပှၤဖီၣ်သမူချုးဝဲဒၣ် ပှၤလွံၢ်ဂၤယဲၢ်ဂၤနီၤ ပှၤလွံၢ်ဂၤယဲၢ်ဂၤန့ၣ် တဲထီၣ်တၢ်လီၤ ပှၤသ့ၣ်ညါဖဲန့ၣ်မးနီၤ. ဒီးသ့ၣ်ညါတၢ်အိၣ်သးလၢခံလဲၣ် ပှၤထီၣ် ပှၤမၢတပာ်လီၤတၢ်စုကဝဲၤန့ၣ် တပာ်လီၤဘၣ်လၢခံကတၢၢ်န့ၣ် ပှၤထီၣ်ရှဲပျီန့ၣ်မးနီၤ. ခီဖျိလၢဝဲဒၣ်အဗျူဟာမှူးတဂၤန့ၣ် အပျဲၢ်သ့ၣ်တဖၣ်ကပာ်တၢ်စုကဝဲၤတအဲၣ်ဘၣ်နီၤ. ဒီးမ့ၢ်ပာ်လီၤတၢ်စုကဝဲၤ မ့ၢ်စံၣ်ထီၣ်တဂၤန့ၣ် မၢဝဲဒၣ်အပှၤခးသံမး လၢခံကတၢၢ်ဒီး ဗျူဟာမှူးန့ၣ်သံမးနီၤ. အတသံဘၣ်လၢအတၢ်ညံမူအဒုၣ်ညံမူနီၤ. ဒီးပှၤဖီၣ်ချုးန့ၣ်ဘျုးဂၤက့ၤနီၤ အခိၣ်အနၢ်ပာ်က့ၤဒီးအပှၤဟံၣ်ဖိဃီဖိနီၤ. အဝဲမ့ၢ်လၢရခၢၣ်ကီၢ်စဲၣ်အတၢ်ဒုးကစီၣ်နီၤ. လၢယကစဲးတဲဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီန့ၣ် တအါဂၤဘၣ်နီၤ. ဘၣ်ဆၣ်သနာ်က့န့ၣ် ဖဲ ရခၢၣ်ကီၢ်စဲၣ်မ့ၢ် မောင်တော ဒီး ယၤအီၣ်ပၠ့ၣ် လၢပတဲမဟါ အထီၣ်သ့ဝဲဒုၣ်ဒါသုးကလၢၤသ့ၣ်န့ၣ် အတၢ်သံစရီန့ၣ် တသ့ၣ်ညါဒံးဘၣ်နီၤ. ခဲအံၤပာ်ဖျါလၢစကဲကီၢ်ဒိၣ်လၢကလ့ကီၢ်ဆၣ်ပူၤနီၤ အကလ့ဝ့ၢ်ပူၤ သံဝဲ 15 ဂၤနီၤ. ဒီးလၢကခ့ၣ်ကီၢ်စဲၣ်လၢဖၣ်ကၤနာ်က့န့ၣ် သံဝဲသၢဂၤ အသၢဂၤန့ၣ် သံဝဲခံဂၤနီၤ ဖီၣ်သမူန့ၢ်တဂၤ ဘၣ်စံးတဲဝဲလၢ ရခၢၣ်ကီၢ်စဲၣ်လၢ မောင်တော ဒီး ယၤအီၣ်ပၠ့ၣ် န့ၣ် အဝဲဒၣ် အတၢ်သံစရီဒီးသ့ၣ်ညါဒံးဘၣ်နီၤ. မ့ၢ်တၢ်သံစရီမဟါတနံၤ ပာ်ဖျါဝဲ 18 ဂၤနီၤ. လၢအဝဲတနံၤတဂၤန့ၣ် သံတအါဘၣ် ဖဲအဂၤ 10 ဘျဲၣ်ယၤန့ၣ် မ့ၢ်ယတဲပျးဘၣ်ဒီးတဲပျးလၢၤဘၣ် မ့ၢ်အိၣ်နီၤလၢ 30 40 ဒီး ယတဲကိးမုၢ်နံၤမးနီၤ. တဟါအံၤအိၣ် 18 ဂၤနီၤ ဘၣ်ဆၣ်နာ်က့လၢပဝဲဒၣ် မ့မ့ၢ်လၢပဝဲဒၣ် ERO ဒီး PDF သ့ၣ်တဖၣ်န့ၣ် အတၢ်ဘၣ်ဒိဘၣ်ထံးလုၢ်ထီၣ်သးသမူထံဖိကီၢ်ဖိလုၢ်ကီၢ်တအိၣ်ဝဲနီတဂၤဘၣ်နီၤ မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးတနံၤညါတၢ်ကစီၣ်ခီလၢအအိၣ်ပှဲၤလီၤနီၤ စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီ မၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.